ဟါလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ အိၣ်ဒီးတၢ်ကစီၣ်တခါနီၤ ဘၣ်ဃးလၢကီၢ်ခိၣ်အတၢ်ဂ့ၢ်တၢ်ကျိၤ, တၢ်ကစီၣ်တခါအံၤ ဘၣ်တၢ်ကွဲးလီၤဝဲဒၣ်လၢ ข่าวสดออนไลน์ နီၤ. ပာ်ဖျါထီၣ်ဝဲဖဲ 22 သီ တနံၤညါအံၤ, 2024 တၢ်ဆၢကတီၢ် မုၢ်ထူၣ် 53 မံးနံး, တၢ်ဂ့ၢ်တၢ်ကျိၤဘၣ်ဃးလၢ ကီၢ်ခိၣ် แพทองธาร အတၢ်ထူးတၢ်တီၤ လၢကဘၣ်ပျးဝဲဒၣ်လၢ ပှၤဘၣ်မူဘၣ်ဒါ ဘျီၣ်ဒိၣ်, ပှၤဘၣ်မူဘၣ်ဒါဝဲၤလီၢ်ခိၣ်သ့ၣ် ဘၣ်ဃးလၢတၢ်မၤကွၢ် ဒီးတြီဆၢတၢ်အီၣ်ကဘျံးအီၣ်ကဘျၣ်နီၤ ပကိးလၢ สำนักงาน ปปช. တၢ်လၢ ปปช. ဒီး ป้องกันและปราบปรามการทุจริตแห่งชาติ လၢထံပူၤကီၢ်ပူၤ, ဘၣ်မတၤဒုလဲၣ်န့ၣ် ပှၤလၢကကဲထီၣ်ဝဲဘျီၣ်ကရူၢ်စီၤစီၤတဂၤမ့ၢ်ဂ့ၤ ကီၢ်ခိၣ်မ့ၢ်ဂ့ၤ လၢဃုာ်ဒီးခိၣ်နၢ်လၢအခီၣ်ယွ့အသးသ့ၣ်တဖၣ် လီၤဆီဒၣ်တၢ်လၢ ထံရူၢ်ကီၢ်သဲးပှၤလၢအခီၣ်ယွ့အသးသ့ၣ်တဖၣ်န့ၣ် စးထီၣ်လၢထံကီၢ်ခိၣ်လီၤတုၤလၢဒူသဝီပူၤ ဟ့ၣ်တၢ်အဒိဒ်သိး อบต. မ့ၢ်ဂ့ၤ นายก อบต. မ့ၢ်ဂ့ၤ ထီၣ်လၢ อบจ. สจ. สส. တုၤလၢကီၢ်ခိၣ်န့ၣ် နတၢ်ဖိတၢ်လံၤတၢ်ထူးတၢ်တီၤအိၣ်ပှဲၤမံၤလဲၣ်န့ၣ် နကဘၣ်ဒိဃာ်ဒီးတၢ်ဂီၤတၢ်ဖှီၣ်ဒီးနကဘၣ်လဲၤဆှၢ ဟ့ၣ်တၢ်ဒိ နဟံၣ်အိၣ်ပှဲၤဖျၢၣ် နကါအိၣ်ပှဲၤဘ့ၣ် နစဲးကဲးအိၣ်ပှဲၤခိၣ် န phone လၢပှ့ၤဒိၣ်ပှဲၤခိၣ် န computer အိၣ်ပှဲၤဖျၢၣ် ဒီးနစ့လၢ စ့တၢးပူၤန့ၣ် ဖဲလၢန အဆၢကတီၢ်ဖဲန့ၣ်အခါ ဖဲလၢနမၤနီၣ်မၤဃါဒီးနဆှၢခါန့ၣ် အိၣ်ဆံးအါလဲၣ်, ဒီးနဖဲထူန့ၣ် အိၣ်ပှဲၤပျံၤလဲၣ်, နနၣ်ရံၣ်လၢအပှ့ၤဒိၣ်န့ၣ် အိၣ်ပှဲၤဒၢလဲၣ်နီၤ နၣ်ရံၣ်ကးန့ၣ် ဒီး ပှဲၤဆိအပှဲၤဒၢသ့ၣ်ညါဘၣ် တနီၤကိးဒၢ တနီၤကိးဆိနီၤ ဒီးအလုၢ်အပှ့ၤန့ၣ် လီၤလၢဆံးအါလဲၣ် နဟီၣ်ခိၣ်လီၢ်အိၣ်ပှဲၤဘ့ၣ်လဲၣ် ခဲလၢာ်ခဲဆ့ကယဲၢ်တၢ်ထူးတၢ်တီၤလၢအအိၣ်ဒီးနၤသ့ၣ်တဖၣ်န့ၣ် နဘၣ်စံးပၠးခဲလၢာ်ခဲဆ့, ဘၣ်မတၤဒုလဲၣ်, အဝဲအိၣ်ဒီးထံကီၢ်အတၢ်ဘျၢ တုၤလၢန မၤတၢ်အဆၢကတီၢ်န့ၣ် မ့ၢ်ပကကွၢ်ဝဲဒၣ် မ့ၢ်နတၢ်ထူးတၢ်တီၤတၢ်ကဲဒိၣ်ထီၣ်အါတလၢ ဒ်အကြၢးဝဲဘၣ်ဝဲအသိးန့ၣ် အိၣ်စ့ၢ်ကီးဧါ. ဒီးကကဲဒိၣ်ကဲထီဝဲအသိး တၢ်နအီၣ်လၢဘူးလၢလဲဒီး ထီၣ်ဝဲဖဲအကြၢး မ့မ့ၢ်အါတလၢန့ၣ် အဝဲဒၣ်န့ၣ် ပှၤမၤကွၢ်က့ၤဝဲဒၣ် နကျိၣ်ကျိၤစ့ကျိၤ တၢ်ဟဲနုာ်အကျိၤသ့ၣ်တဖၣ် ပကတဲမးဒ်န့ၣ် အဒီးတၢ်ကစီၣ်တခါအံၤန့ၣ် ဘၣ်ဃးလၢကီၢ်ခိၣ် ယိၤကီၢ်ခိၣ် တၢ်တချုးလၢယတဲဘၣ်ဒီး ဘၣ်စံးပၠးတၢ်ဝံၤကိးညါစဲးဖိနီၤ. ဒီးကီၢ်ခိၣ်ဖဲထီခါန့ၣ် တၢ်ကစီၣ် ข่าวสด ကွဲးလီၤဝဲဒၣ် တဲဝဲဒၣ် ဘၣ်ယိၣ်လၢ တၢ်ဂီၤ သးဒိတၢ်ဂီၤလၢသးတၢ်ထူးတၢ်တီၤသ့ၣ်တဖၣ်လၢသးဆှၢလၢတၢ်အီၣ်ကဘျံးအီၣ်ကဘျၣ်အဝဲၤလီၢ်န့ၣ် တကူတလၢဘၣ် သးအိၣ်ဒီးတၢ်ဘၣ်ယိၣ်ဒ်န့ၣ်နီၤ ပာ်ဖျါထီၣ်ဝဲဒၣ် တၢ်ကစီၣ်ခိၣ်တီဒ်န့ၣ် ဒီး တၢ်ကစီၣ်န့ၣ်ပာ်ဖျါဝဲဒၣ်နီၤ ဖဲတၢ်ဆၢကတီၢ် 12 နၣ်ရံၣ်မုၢ်ထူၣ်နီၤ ဖဲတၢ်တနံၤညါအံၤလီၤနီၤ အဝဲ 22 သီအံၤ 2024 လၢဘျီၣ်ဝါအပူၤနီၤ လၢကီၢ်ခိၣ်ဖဲထီခါအတၢ်မၤလီၢ်န့ၣ်နီၤ แพทองธาร ชินวัตร นายกรัฐมนตรี president န့ၣ်နီၤ ဒီး ပှၤမၤတၢ်ကစီၣ်သံကွၢ်အီၤဒီး အဝဲစံးဆၢဝဲပှၤမၤတၢ်ကစီၣ်ဘၣ်ဃးလၢ တၢ်ဂ့ၢ်တၢ်ကျိၤလၢပှၤကသမံသမိးအီၤ ဒီးဘၣ်တၢ်တၢၢ်စ့ၢ်ကီး ဒီးအဝဲ ကဘၣ်စံးပၠးက့ၤဝဲဒၣ်မးနီၤ တဲဝဲဒၣ် တၢ်ကတဲာ်ကတီၤသးသ့ၣ်တဖၣ်န့ၣ် အိၣ်ဝဲအါကပၤနီၤ တနီၤန့ၣ်ဝံၤဝဲဒၣ်ဃၣ်ဃၣ်လံ ဝံၤဝဲလၢာ်ဃၣ်ဃၣ်လံ ဒီးအိၣ်တီၢ်က့ၤဝဲဒၣ်လၢ ကျိၣ်စ့အ percent လၢ company လၢအဝဲဒၣ် တချုးကဲထီၣ်ကီၢ်ခိၣ်ဒံးဘၣ်န့ၣ် အဝဲကဘၣ်ဟ့ၣ်လီၤက့ၤဝဲပှၤတဂၤဂၤ တဘၣ်မ့ၢ်လၢအကစၢ်မံၤဘၣ်မး ဟ့ၣ်လီၤက့ၤအပုၢ်အဝဲၢ် မ့တမ့ၢ်ဘၣ် အမိၢ်အပၢ် အဖိဒိၣ်ကၢ်လံၤ အမုၢ်အဖါတံၢ်တဂၤဂၤ ကဘၣ်အိၣ်က့ၤလၢအမံၤ အခီပညီ company တဖျၢၣ်အံၤန့ၣ် မ့ၢ်ဘၣ်ဃးလၢ golf ground ဘၣ်ယၤအဝဲဒၣ် ball ground golf ground န့ၣ် အဝဲအိၣ်ဒီးအတၢ်ထူးတၢ်တီၤ စံးတၢ်န့ၣ် ဖီၣ်ဝဲဒၣ်ပှဲၤ percent လဲၣ် အဒိ အကကွဲၢ်တကယၤန့ၣ် President ဖဲထီခါတၢ်အစ့န့ၣ် ပာ်စ့ၢ်ကီးလၢတၢ်တ့လီၤကျိၣ်တ့လီၤစ့လၢ company ဖျၢၣ်န့ၣ်ဆံးအါလဲၣ်န့ၣ် အဝဲကဘၣ်သ့က့ၤဝဲခဲလၢာ်ခဲဆ့ဒီး ကဘၣ်အးလီၤက့ၤဝဲလၢပှၤမံၤလၢကါဃၢၤ မ့ၢ်သိအီၣ်လၢကစၢ်မံၤန့ၣ် မ့ၢ်တၢ်မၤကမၣ်ဝဲထံကီၢ်တၢ်ဘျၢစ့ၢ်ကီး ဒီးတခါဒီးန့ၣ် တချုးလၢအဝဲ ကၠီၣ်တဲၣ်သူတၢ်ကတိၤ บัญชีทรัพย์สิน การยื่นบัญชีทรัพย์สินต่อคณะกรรมการป้องกันและปราบปรามการทุจริตแห่งชาติ လၢကွဲးဖုၣ်ဝဲဒၣ်လၢ ပပช န့ၣ်နီၤ ဒီးတဲဝဲဒၣ်ခဲခဲအံၤန့ၣ် company လၢသးမၤတၢ်လၢအပူၤကွံာ်တဖျၢၣ်န့ၣ် ကွၢ်ထံကွၢ်ဆးဝဲဒၣ် မ့ၢ်အိၣ်ဒံးတမံၤမံၤကဲလၢကဘၣ်မၤပှဲၤထီၣ်က့ၤ ကဘၣ်မၤဘၣ်ဘျိးဘၣ်ဒါဘၣ်လီၢ်ဘၣ်စးက့ၤနီၤ ဒီးပှၤမၤတၢ်ကစီၣ်န့ၣ် သံကွၢ်ကဒီး ဒီး နကဆှၢလံာ်ဆှၢလဲၢ်တခါအံၤ ဘၣ်ဃးလၢတၢ်ထူးတၢ်တီၤတခါ ဒီးဒ့ၣ်ကမၢ်တခါ လၢ တၢ်အီၣ်ကဘျံးအီၣ်ကဘျၣ်အဝဲၤလီၢ်န့ၣ် ကချုးတၢ်ဆၢကတီၢ်က့ၤဖဲ November 6 သီန့ၣ်နီၤ ဒီးမ့မ့ၢ်လၢ ကီၢ်ခိၣ် ပိာ်မုၣ်တဂၤဃီစံးဆၢဝဲနီၢ်ကီၢ်ဒုးတဲဝဲဒၣ် ပအိၣ်ဒီးတၢ်ဆၢကတီၢ်န့ၣ် 3 လါညါ ပှၤဟ့ၣ်ပှၤတၢ်ဆၢကတီၢ်န့ၣ် 3 လါ ဘၣ်ဆၣ်သနာ်က့နီၤ အကဘၣ်ဝံၤဝဲနီၤ တချုး တကြၢးဘၣ်လၢသူတၢ်ဆၢကတီၢ်တုၤလၢလါထီၣ် 6 သီခဲကီၢ်တလါဘၣ်နီၤ တဲဝဲဒၣ်ဒ်န့ၣ် အဃိသတးန့ၣ် တၢ်ဘၣ်ယိၣ်ဘၣ်ဘှီန့ၣ် အိၣ်ဝဲဒၣ်တခါ လၢအဝဲဒိးန့ၢ်ဝဲအတၢ်ဂီၤအဒိအကါ ပှဲၤခိၣ်လဲၣ် အလုၢ်အပှ့ၤထံလဲၣ်ကါတခိၣ်ဂ့ၤ ကဘၣ်ဒိဝဲဒီးတၢ်ဂီၤတၢ်ဖှီၣ်တၢ်ထူးတၢ်တီၤ ထံဖှံၣ်ထူ ထံဖှံၣ်တၢ်မျၢ်ပလဲ နၢ်ဒံးထူ နၢ်ဒံးတၢ်မျၢ်ပလဲ ခဲလၢာ်ခဲဆ့ဒီးကျိၣ်စ့လၢ အဝဲ လံာ်ဘူၣ်ဘဲအပူၤန့ၣ် အိၣ်ဆံးအါလဲၣ် ဒီးဟံၣ်ပှဲၤဖျၢၣ်လဲၣ် လၢဃုာ်ဒီးဆၣ်ဖိကီၢ်ဖိ မ့ၢ်ဟ့ၣ်တၢ်ဒိနကဆီအိၣ်နဘၣ်ဒိနကဆီတၢ်ဂီၤဒီးပျး နကသ့ၣ်အိၣ်နဘၣ်ဒိကသ့ၣ်တၢ်ဂီၤဒီးပျး အဝဲဒၣ်မၤဝဲဒၣ် ဖးလီၤတံၢ်ညါ တၢ်လၢယိၤကီၢ်ပူၤ မၤဝဲလီၤတံၢ်တမီၢ်အံၤန့ၣ် ဘၣ်ဆၣ်သနာ်က့ တၢ်လုၢ်သ့ၣ်ခါပတာ်တၢ်သိၣ်တၢ်သီအိၣ်ဝဲဒံးတလီၢ်လီၢ်တလီၢ်လီၢ်န့ၣ်လီၤ. ခီဖျိဝဲဒၣ်လၢတၢ်တပာ်ကဲတၢ်သိၣ်တၢ်သီဘၣ် လၢယိၤအကီၢ်ပူၤအံၤ ခံမံၤတမံၤန့ၣ် တၢ်ဖီၣ်ဃံးတၢ်သိၣ်တၢ်သီတဲာ်တဲာ်ဖျုဖျုန့ၣ် တအိၣ်ဘၣ် လီၤဆီဒၣ်တၢ်ပှၤလၢအဒိၣ်စိဒိၣ်ကမီၤသ့ၣ်တဖၣ်န့ၣ် ထူၣ်ဖျဲးဝဲ ကဲထီၣ်ဝဲကျဲတဘိလၢထံဖိကီၢ်ဖိ တအဲၣ်ဒိးကနူၤဃုာ် တအဲၣ်ဒိးကနၣ်ဃုာ် နာ်န့ၢ်ဝဲဒၣ် ထံကီၢ်အတၢ်ဘျၢတခါအံၤန့ၣ် လၢအကသူကပိာ်တန့ၢ်ဘၣ်. အမၤသးဒ်နီၤ အခီပညီလၢ ပှၤဘၣ်တၢ်ကမၣ်လၢအခိၣ်ဒိၣ်နီၣ်ထီသ့ၣ်တဖၣ်ဒီး ထူၣ်ဖျဲးထီၣ် ထူၣ်ဖျဲးထီၣ် ပလဲၤပူၤသး တၢ်တဟ့ၣ်တၢ်ကမၣ် မ့မ့ၢ်လၢပှၤယၤသးဖိ ပှၤဒူပှၤသဝီဖိ ထံဖိကီၢ်ဖိလၢအမံၤတအိၣ်သၣ်တအိၣ်ဘၣ် မ့ၢ်မၤကမၣ်ဘၣ်ဖုးတၢ်န့ၣ် ပှၤဟံးတၢ်ကမၣ်ပှဲၤပှဲၤ. လၢတၢ်န့ၣ်အဃိသတးန့ၣ် ထံကီၢ်အတၢ်ဘျၢလၢကီၢ်ကၠီၣ်တဲၣ်ပူၤန့ၣ် ဘၣ်ဃးလၢထံဖိကီၢ်ဖိန့ၣ် ပာ်ဝဲဒၣ်တၢ်ထူၣ်ဖျဲး ပှၤလၢကဖီၣ် ကထူၣ်ဖျဲးထီၣ်လၢထံကီၢ်အတၢ်ဘျၢန့ၣ် အိၣ်ဒၣ်ပှၤကျိၣ်အိၣ်စ့အိၣ်ပှၤတထ့ ပှၤဒိၣ်ကျိၣ်ဒိၣ်စ့ဒိၣ်စိဒိၣ်ကမီၤသ့ၣ်တဖၣ် ထံကီၢ်တၢ်သိၣ်တၢ်သီတၢ်ဘျၢသ့ၣ်တဖၣ်န့ၣ် ဘၣ်တၢ်ဖီၣ်ဃံးဝဲပှၤဖှီၣ်ဖိယာ်ဖိ ဒီးဘၣ်တၢ်ကွဲးထီၣ်ဝဲလၢပှၤဖှီၣ်ဖိယာ်ဖိအဂီၢ်န့ၣ်လီၤ. အဝဲန့ၣ်ထံဖိကီၢ်ဖိအတၢ်ထံၣ် တမ့ၢ်လၢပှၤဒိၣ်ပှၤထီအဂီၢ်ဘၣ်. က့ၤကဒီးလၢတၢ်ဂ့ၢ်တခါလၢ ကီၢ်ခိၣ် President ဖဲထီခါ အတၢ်ဂ့ၢ်တစဲးဖိကဒီးနီၤ တဲဝဲဒၣ် သးကျဲးစၢးဆဲးက့ၤတၢ်ဂ့ၢ်န့ၣ်တခါဝံၤတခါဒီး တၢ်ဂီၤလၢသးဆှၢထီၣ်န့ၣ် မ့ၢ်အလၢာ်တလၢာ်ဧါ, ဒီးကမ့ၢ်ဝဲဒၣ် အဝဲဒၣ် တၢ်စးထီၣ်မၤကွၢ်ဒီးဆှၢက့ၤ တၢ်ထူးတၢ်တီၤလၢအအိၣ်ဒီးယၤသ့ၣ်တဖၣ် အိၣ်ဒီးသးသ့ၣ်တဖၣ်နီၤ, ဖဲလါ November ဒီး အဝဲ December အဆၢကတီၢ်နီၤ တဲဝဲဒၣ်, ဒီးတဲဝဲဒၣ်ဒ်အံၤ တဲကဒီးဝဲတဘျီကဒီးနီၤ တဲဝဲဒၣ်ဒ်အံၤနီၤ သးကတိၤသကိးတၢ်ဒီးပှၤလၢသးဖီလာ်လၢအကဲဝဲဒၣ် President အသဃဲၤသ့ၣ်တဖၣ်န့ၣ် အိၣ်ဝဲဒၣ်တဘျုးဂၤလွံၢ်ဂၤနီၤ အဃိသတးန့ၣ် ဖဲန့ၣ်အခါန့ၣ် သးကဘၣ်မၤကၢ်လဲၣ်တၢ်ဂ့ၢ်တၢ်ကျိၤကျဲဟးထီၣ် ဒီးတၢ်လဲၤခီဖျိဒီးအီၤဒီးတအိၣ်စ့ၢ်ကီးဘၣ်, ဒီးအဝဲဒၣ်ဒိးန့ၢ်ဝဲဒၣ် တၢ်ဟ့ၣ်ကူၣ်ဟ့ၣ်ဖးမး ပကတဲမး, ဒီး ခါခါအံၤန့ၣ် ဘၣ်ဝဲဒၣ်လၢအဝဲကတဲာ်ကတီၤသးဒီး ကစ့ပၠးက့ၤအ တၢ်ထူးတၢ်တီၤအတၢ်ဖိတၢ်လံၤ တၢ်လၢအအိၣ်ဒီးသ့ၣ်တဖၣ်ဒီး ဘၣ်ဒိဒီးတၢ်ဂီၤအဖၢမုၢ်လီၤ တဲဝဲဒၣ်. ဖဲအဖၢမုၢ်လီၤနာ်က့ တၢ်ဆၢကတီၢ်အိၣ်ဒံးလၢသးဂီၢ်ဒံးနီၤ. ဒီးပှၤလၢတၢ်အီၣ်တဒူၣ်န့ၣ် အဝဲဒၣ်အတၢ်ပညိၣ်ကွၢ်စိန့ၣ် တၢ်သ့ၣ်ညါပာ်ဝဲဒၣ် President ဖဲထီထါတဂၤအံၤ အအိၣ်ဒီးအစ့ခံတခါလၢကွံာ်လီၤဃုဝဲမၤသကိးတၢ်ဒီး company ပှဲၤဖျၢၣ်လဲၣ်န့ၣ် အဝဲဂဲၤဝဲတၢ်ဂ့ၢ် အဝဲဒၣ်တၢ်ပညိၣ်တီပာ်ဃီန့ၣ် လၢကဖီၣ်ချုးဝဲဒၣ်လၢ အစ့ခံတခါ หุ้นส่วน မ့ၢ်ပကိးဝဲ အ หุ้น လၢအိၣ်တီၢ်ဒံးလၢ company ဖဲလဲၣ်တဖျၢၣ်လဲၣ် မ့ၢ်အိၣ်တီၢ်န့ၣ် အဝဲန့ၣ်အဘျး. ဘၣ်ဆၣ်န့ၣ် တၢ်ဂ့ၢ်တခါအံၤန့ၣ် တချုးလၢအဝဲဟဲထီၣ်ကဲဝဲဘၣ်န့ၣ် အဝဲဒၣ်န့ၣ် ပနၢ်မးသပှၢ်တၢၢ်လၢအဝဲကကတဲာ်ကတီၤဝဲလီၤတံၢ်လီၤဆဲး ဘၣ်မတၤဒ်လဲၣ် အပၢ်န့ၣ် မ့ၢ်စ့ၢ်ကီးပှၤလၢ ဘၣ်ယိၣ်တၢ်လၢအဂီၢ် အမိၢ်ဒီးအပၢ်န့ၣ် အဲၣ်ဘၣ်အီၤဒိၣ်မး အဃိသတးန့ၣ်နီၤ တၢ်ဟ့ၣ်ကူၣ်ဟ့ၣ်ဖးတခါအံၤ တၢ်ကတဲာ်ကတီၤတခါအံၤ ဝံၤဝဲဒၣ် ကဝံၤဝဲဒၣ်မး မ့ၢ်တဝံၤဘၣ်ဒုး အမ့ၢ်လဲၤ ခီတီလဲက့ၤဝဲဖံတၢ်ဘၢၣ်စၢၤဖဲအထီၣ်ကဲကီၢ်ခိၣ်ဝံၤအယၢ်လၢ်ဒီး အဝဲန့ၣ်ပျီပျဲးလီၤ အဝဲတၢ်ကမၣ်ဘျးနီၤ. ဘၣ်ဆၣ်သနာ်က့ မ့မ့ၢ်လၢတၢ်ဆှၢထီၣ်တၢ်ထူးတၢ်တီၤလၢအအိၣ်ဒီးအီၤသ့ၣ်တဖၣ်န့ၣ် တၢ်ဆၢကတီၢ်အိၣ်ဒံးဝဲဒၣ်လၢအဂီၢ် တမ့ၢ်လၢတချုးကဲဒီးဘၣ်ဆှၢတမ့ၢ်ဘၣ် ကဲထီၣ်ဝံၤမးန့ၣ် ဘၣ်ဆှၢက့ၤတၢ်တခါန့ၣ်နီၤ. မ့မ့ၢ်လၢဖီၣ်လီၤစုအယ company ဖးဒိၣ်တဖျၢၣ်အံၤန့ၣ် အိၣ်ဒီး company ဘၣ်ဃးလၢတၢ်ဆါတၢ်ပှ့ၤလၢထံပူၤကီၢ်ပူၤ ကါ ဆါကါမ့ၢ်ဂ့ၤ ဆါထူစဲဖးဒိၣ်မ့ၢ်ဂ့ၤ ပဟ့ၣ်တၢ်ဒိဒ်န့ၣ်န့ၣ်တန့ၢ်ဘၣ်နီၤ. အကဘၣ်ဆါန့ၢ်က့ၤကွံာ်ပှၤကါဃၢၤ မ့ၢ်တန့ၢ်ဘၣ် ဘၣ်ပလဲကွံာ်ဝဲလၢပှၤကါဃၢၤတဂၤအမံၤနီၤ. Okay နီၤ အကတၢၢ်လီၤ အကတၢၢ်န့ၣ် ပှၤမၤတၢ်ကစီၣ်သံကွၢ်ကဒါဒီးအီၤလၢ မ့ၢ်နအိၣ်ဒီးတၢ်သူၣ်ဘၣ်ယိၣ်သးဘၣ်ဘှီတမံၤမံၤတကဲဧါ လၢတၢ်ခဲလၢာ်ခဲဆ့အဖီခိၣ် အတဲဝဲဒၣ် ဘၣ်ယိၣ်တခါလၢ သးကတဲာ်ကတီၤသးသးလၢသးကဆှၢဝဲဒၣ်တၢ်ထူးတၢ်တီၤလၢအအိၣ်ဒီးသးတခါအံၤ မ့ၢ်အကူလံဧါတကူလံဧါ ကူလံဧါတကူဒံးဘၣ် မ့ၢ်တဲမးလၢအကူလံဘၣ်သ့ၣ်သ့ၣ် ပှၤမ့ၢ်မၤကွၢ်ဝဲဒီး ကအိၣ်တီၢ်ဒံးလၢအကါခိၣ်ကါဃၢၤဧါ တၢ်ဂ့ၢ်တခါအံၤန့ၣ် အဝဲဒၣ်ပဒိၣ်ပပှၢ်ဒီးပှၤလၢသးဖီလာ်သ့ၣ်တဖၣ်ဒီးသးပှၤဟ့ၣ်ကူၣ်ဟ့ၣ်ဖးတၢ်သ့ၣ်တဖၣ်န့ၣ် ကျဲးစၢးမၤစၢၤသးလၢတၢ်ဂ့ၢ်ဝဲအံၤန့ၣ်လီၤ. အဝဲဒၣ်အံၤမ့ၢ်ဝဲဒၣ် ထံခိၣ်ကီၢ်နၢ် ထံနၢ် ထံခိၣ် ထံကီၢ် အခိၣ်အနၢ် ပကတဲမးယါန့ၣ်နီၤ တဲသ့တဘျုးမံၤမး အဃိသတးန့ၣ် ပှၤဒိၣ်ခိၣ်ဒိၣ်နၢ်သ့ၣ်တဖၣ်အတၢ်ဖံးတၢ်မၤလၢ အကဟဲကဲဝဲဒၣ် ထံဖိကီၢ်ဖိအခၢၣ်စး ကကဲဝဲဒၣ်ထံ ပှၤဆှၢဝဲဒၣ်ထံကီၢ်န့ၣ်နီၤ အတၢ်ထူးတၢ်တီၤမ့ၢ်အိၣ်ပှဲၤလဲၣ်န့ၣ် အဝဲကဘၣ်ဖျါဝဲဒၣ် စ့ၢ်ကီးလၢ တၢ်မၤကွၢ်ဒီးဖျါဝဲဒၣ်စ့စ့လၢ ပတဲယလဲၣ်နီၤ ထံဖိကီၢ်ဖိသ့ၣ်တဖၣ်အမဲာ်ညါ ဒီးကဲဝဲဒၣ် 4 နံၣ်ပူၤကွံာ်န့ၣ် ကဘၣ်တၢ်သမံသမိးဒံးအတၢ်ထူးတၢ်တီၤန့ၣ် အါထီၣ်ထဲလဲၣ် ဒီးအါထီၣ်ဒီးကအါထီၣ်ဒီးတၢ် တၢ်ဖံးတၢ်မၤဒီးကျိၣ်စ့ဒီးကဘၣ်ပာ်ဝဲက့ၤနီၤ အါထီၣ်ဒီးအါထီၣ် အါထီၣ်မ့ၢ်အါဒိၣ်တလၢ မ့ၢ်ဘျးဘၣ် တၢ်အီၣ်ကဘျံးအီၣ်ကဘျၣ် အကမံးတံာ်တၢ်အီၣ်ကဘျံးအီၣ်ကဘျၣ်တဖုအမဲာ်ဒီးအနၢ်န့ၣ် အဝဲန့ၣ်ကဘၣ်တၢ်သမံသမိးလီၤတံၢ်ကဒီးတဘျီဒီး ကဲဝဲဝံၤစံၣ်လီၤမး ဖဲတၢ်ဒိ ပှၤတနီၤနီၤလၢ အပူၤကွံာ်န့ၣ်မ့ၢ် ကဲထီၣ်ဝဲဒၣ် ခါန့ၣ် တၢ်ထူးတၢ်တီၤတအိၣ်နီတမံၤဘၣ်. ဒီးတုၤလၢကဲဝဲဝံၤန့ၣ် ကဲဒိၣ်ကဲထီဝဲ တနီၤဒီးဘၣ်တၢ်ကမၣ် တနီၤဒီး ပူၤဖျဲးဒီးအိၣ်ဝဲဒၣ်စ့ၢ်ကီးလၢတၢ်ဂ့ၢ်တခါဖီခိၣ် မ့မ့ၢ်လၢဘျီၣ်ဝါကရူၢ်တခီဒုးအိၣ်တဘျုးဂၤ ဘၣ်ဃးလၢပှၤလၢ အကဲဝဲဒၣ် 4 နံၣ်အတီၢ်ပူၤ တကဲဒိၣ်ကဲထီဘၣ်. ကဲပှၤယိယိတနီၤနီၤ ကဲပှၤမၤအီၣ်စံာ်ဖိတနီၤနီၤဒီး မံဒါဒံးချီၣ်လၢဖုဒါခိၣ်လီၤ ဒီးခိတခၢၣ်တဖျၢၣ်လီၤ. အိၣ်စ့ၢ်ကီး အဝဲစီၤစီၤသ့ၣ်တဖၣ်လၢ အမၤယိအီၣ်တီသ့ၣ်တဖၣ်န့ၣ် တကဲဒိၣ်ဘၣ်နီၤ. မ့မ့ၢ်လၢပှၤလၢတမၤယိအီၣ်တီဘၣ်သ့ၣ်တဖၣ်န့ၣ်နီၤ တၢ်ဆၢကတီၢ်ပူၤကွံာ် 4 နံၣ်န့ၣ် အဝဲသ့ၣ်ကဲထီၣ်တထ့ တၢ်ထူးတၢ်တီၤအါထီၣ်နီတမံၤအလီၢ်ပှဲၤစးလဲၣ်ဒုး တနီၤနီၤတပာ်ဖျါဝဲဘၣ်. အဝဲဒၣ်လဲၤပာ်ခူသူၣ်ဝဲလၢတၢ်လီၢ်လၢကါဃၢၤ မ့တမ့ၢ်ဘၣ် လၢပှၤမံၤလၢကါဃၢၤတဂၤဂၤ အဝဲန့ၣ်ကျဲဟးထီၣ် ဒီးက့ၤကဒါဒီးလၢထံကီၢ်အတၢ်ဘျၢ လၢအတဃံးဘၣ် ဒီး အတဘၣ်တၢ်ဖီၣ်ဃံးအီၤလၢပှၤကိးဂၤဒဲးအဂီၢ်ဘၣ် အိၣ်ဝဲဒၣ်လၢပှၤဖှီၣ်ဖိယာ်ဖိပှၤလၢ မၤမုၢ်ဆ့ၣ်အီၣ်မုၢ်ဟါအဂီၢ်န့ၣ်လီၤ. အဝဲဒၣ်အံၤမ့ၢ်တၢ်အိၣ်သး ခဲလၢာ်ခဲဆ့လၢထံလီၢ်ကီၢ်ပူၤ ကဂ့ၤထီၣ် ဂ့ၤထီၣ်ဒုးဖးဒိၣ်လံနီၤ ကဂ့ၤထီၣ်ဝဲတဘျီတစဲးတဘျီတစဲး မ့ၢ်ကမၣ်ဒီးပှၤယါက့လီၤ. ဒီးမ့ၢ်ကမၣ်ပှၤယါ ဘၣ်ဆၣ်သနာ်က့ ပှၤလၢအဒိၣ်စိဒိၣ်ကမီၤမ့ၢ်ထီးခၣ်ကဒီးန့ၣ် တၢ်ဂ့ၢ်တၢ်ကျိၤန့ၣ် အဝဲကလီၤကၢ်လီၤကၢ်ဝဲဒီး ကဲထီၣ်ဝဲတၢ်လီၤမၢ်ကွံာ်ဝဲဒၣ်လၢကလံၤအကျါန့ၣ်လီၤ. အဝဲမ့ၢ် တၢ်ကစီၣ်တဟါညါလၢကွဲးလီၤဝဲဖဲမဆါကီၢ်လၢယဟဲတဲကဒါက့ၤ တၢ်ဘျုးဒိၣ်မးလီၤ. ဂိၤမီၢ်တကိး ဒီပုၢ်ဒီဝဲၢ်ကညီဖိကိးဒံကိးဂၤဒဲး ဒီး သ့ၣ်နီၣ်ဘၣ်ပှၤကလုာ် ပကီၢ်သူလ့ၤ လၢအအိၣ်လၢသုးက့နွံသ့ၣ်တဖၣ် ဒီး တၢ်ဘၣ်ဒိဘၣ်ထံးကလဲၣ်ဒုး ပတသ့ၣ်ညါပိာ်ထွဲဒံးဘၣ်, တၢ်ကစီၣ်လၢ KIC ဒီး တပၢၢ်ထီၣ်ဒံးဘၣ်, မ့ၢ်တၢ်မၤ အပိၢ်ကလဲၣ်ဒုး ပယၤတဘၣ်ဘၣ်နီၤ, ကဘၣ်မ့ၢ်ပယီၤလီၤနီၤ. တၢ်နကွၢ်ကွၢ် အဲၣ်ဒိးတဲအါထီၣ်စဲးဖိ ကွၢ်ကွၢ် ပယီၤဟဲတ့ဟံၣ်တ့ဃီဖဲ ပကိးမးလၢမိၢ်ပၢၤခိၣ်နီၤ, သုးက့နွံအိၣ်ဘူးလိာ်သးဒီး အဝဲ drone ဟဲခးလီၤတၢ်န့ၣ် ကၠီၤစုၤ ဒုးကၠီၤစုၤ တဘျုးကံလိညါ, ပကတဲမး ကံလိလၢဆံထီၣ်ဃၣ်ဃၣ်ဒုးပတဲသ့ ဘၣ်ဆၣ်သနာ်က့ ပှၤဟဲတ့တၢ်တဖၣ်န့ၣ် ဟဲဝဲဒၣ်လၢ ပယီၤသုးအခၢၣ်စး ပယီၤအပဒိၣ်မၢလီၤ, ဒီးဟဲတ့တၢ်ဝံၤန့ၣ် အဝဲသ့ၣ်တက့ၤလၢၤဘၣ် အိၣ်က့ၤဝဲဖဲဟံၣ်ဝါသ့ၣ်တဖၣ်န့ၣ်, နနာ်အီၤသ့ယၤလၢ အတမ့ၢ်တၢ်မဲာ်ချံဘၣ် ဘၣ်သ့ၣ်သ့ၣ် ကအိၣ်ဘၣ်ဖုးကကဲဘၣ်ဖုးထီၣ်လါယံၤဒီးကအိၣ်ဝဲသ့ၣ်သ့ၣ်, အဃိသတးန့ၣ် မ့ၢ်တၢ်လၢအလီၤဘၣ်ယိၣ်စ့ၢ်ကီးလၢပ ကညီဖိသ့ၣ်တဖၣ်အဂီၢ်, ဒီးလၢ ကညီတၢ်ပၢတၢ်ပြးအဂီၢ်စ့ၢ်ကီးနီၤ, အဝဲဒၣ်မ့ၢ်ယတၢ်ထံၣ်လီၤဆီတဂၤတစဲးဖိလီၤ. မ့ၢ်ကမၣ်ဒီးဝံသးစူၤနီၤ, အိၣ်ဆူၣ်အိၣ်ချ့လဲၤထီၣ်လဲၤထီမၤန့ၢ်အီၣ်ကဲပူၤဒုၣ်ပူၤဒါ စူၢ်တၢ်မၤနၢၤဖီတၢ်မံၤတၢ်ဆၢဂ့ၤဘၣ်ဒီပုၢ်ဝဲၢ်ဒီးပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.